ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်ယီၤဖီခိၣ်ခဲလၢာ်, သးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤကမ့ၢ်ဝဲဒၣ်လါယူၤလံ ထီၣ်ဝဲဒၣ် 7 သီ, 2025 န့ၣ်လီၤ. ဒီးတၢ်ဂ့ၢ်လၢပအဲၣ်ဒိးဟဲက့ၤတဲဖဲဒီးတနံၤညါအံၤ ပကတဲဝဲဒၣ်ပှၤကညီထံရူၢ်ကီၢ်သဲးလၢပအဲၣ်ဒိးဒုးဖုသံနီၣ်လီၤလိာ်သကိးပသး လၢမိၢ်ပၢ်ခိၣ်နၢ်သရၣ်သမါတနီၤ လၢအိၣ်ဒံးလၢတၢ်ဂဲၤလိာ်လၢတၢ်ပၢၢ်ဆၢစုကဝဲၤအပူၤဝဲအံၤ, ဒ်သိးလၢကဖုသံနီၣ်ထီၣ် ကသ့ၣ်နီၣ်ထီၣ်က့ၤ အဝဲဒၣ်တၢ်လၢပမၤတ့ၢ်အီၤဒီး ခိၣ်နၢ်တၢ်ကတိၤဒီးတၢ်ဂဲၤလိာ်သ့ၣ်တဖၣ် ဘၣ်ထဲလဲၣ်တဘၣ်ထဲလဲၣ်န့ၣ် ပအဲၣ်ဒိးဒုးသ့ၣ်နီၣ်လိာ်သကိးပသးန့ၣ်လီၤ. တၢ်ဂ့ၢ်နီၢ်နီၢ်ဟီန့ၣ်ဒီး ပကတိၤလၢ federal လၢပကအိၣ်ဃူအိၣ်ဖိး လၢကီၢ်ပယီၤဒီတဘ့ၣ်ညါ ပကသူၣ်ထီၣ်တၢ်ဃူတၢ်ဖိးန့ၣ်လီၤ. ဘၣ်ဆၣ်ဒီးလၢပပှၤကလုာ်အကျါတခါဖိဒၣ်လဲာ် လၢ KTLA ဒၣ်လဲာ်တဖုဒၣ်လဲာ် ပအိၣ်ဃုာ်တသ့ ပမၤဃုာ်သကိးတသ့ဘၣ်. ပမ့ၢ်မၤသကိးဒီးတၢ်ကထုးထီၣ်ကွံာ်ပှၤ လၢတၢ်ဂ့ၢ်ဝဲဒ်အံၤအဃိန့ၣ်ဒီး ပလဲၤတဲဝဲဒၣ်လၢပကလဲၤသူၣ်ထီၣ်ဒၣ်ကီၢ်ပယီၤဒီတဘ့ၣ် federal တၢ်မံဃုာ်အီၣ်ဃုာ်န့ၣ်ဒီး ကဲထီၣ်သးကသ့ဒ်လဲၣ်န့ၣ် လၢတၢ်ဂ့ၢ်ဝဲဒ်အံၤ ပအဲၣ်ဒိးဟဲက့ၤဒုးဖုသံနီၣ်ဒီး ဒိးကတိၤသကိးတၢ်ဂ့ၢ်ဝဲအံၤ ဒီးခိၣ်နၢ်မိၢ်ပၢ်သရၣ်သမါန့ၣ်လီၤ. တမ့ၢ်လၢပသူၣ်က့ၣ်သးကါဒီးပသးထီၣ်လိာ်သးတမ့ၢ်ဘၣ်. ပဒုးဖုသံနီၣ်လိာ်သကိးပသးဒ်သိးဒီး မ့ၢ်ဘၣ်လၢပီၢ်ယၢ်လီၤက့ၤသးဒီးပီၢ်ယၢ်လီၤက့ၤသး, မ့ၢ်ဘၣ်လၢမၤလိန့ၢ်က့ၤတၢ်လၢတၢ်ကမၣ်အပူၤဒီးမၤလိန့ၢ်က့ၤ, အဝဲမ့ၢ်တၢ်လၢပအဲၣ်ဒိးတဲသကိးလၢဟါဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. တချုးဒံးလၢပလဲၤဒံးလၢတၢ်တဲသကိး ဒီးထံရူၢ်ကီၢ်သဲးကညီတဝီဘၣ်န့ၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်က့ၤ ကီၢ်သူလ့ၤခိၣ်နၢ်မိၢ်ပၢ်ဖံဖုသရၣ်သမါခဲလၢာ်ခဲဆ့အသီတဘျီကဒီးဆူ ကီၢ်သူလ့ၤ Direction Reconciliation Center န့ၣ်လီၤ. ထီဘိပတဲတ့ၢ်န့ၣ်လီၤ. ဒ်သိးလၢ KNU ဒၣ်ဝဲ သုတထံၣ်ကမၣ် KTLA တဂ့ၤ, ဒီးမ့မ့ၢ်လၢ KTLA ဒၣ်ဝဲဟးထီၣ်တၢ်ဂ့ၢ်န့ၣ် ပှၤသ့ၣ်ညါလီၤ. တုၤလၢနဟးထီၣ်လီၤန့ၣ်ဒီး ခီမီတၢ်ကမူၤကမၣ်အိၣ်, နကဘၣ်ထံၣ်ဒၣ်တၢ်ကမူၤကမၣ်အိၣ်တမံၤမံၤ, နမ့ၢ်တထံၣ်တၢ်ကမူၤကမၣ်တမံၤမံၤဘၣ်န့ၣ်ဒီး တမ့ၢ်လၢနကဟးထီၣ်ဘၣ်, မ့ၢ်တဲတၢ်ကတိၤလၢ တုၤလၢနဟးထီၣ်ဘျီန့ၣ်ဒီး အဝဲန့ၣ်ပှၤသ့ၣ်ညါလံ နမ့ၢ်ပှၤတဖုတထံၣ်ဃုာ် သးတပလီၢ်ပလိာ်ဃုာ်ဘၣ်. အဃိဒီးလၢတထံၣ်ဃုာ်တသးလီၤပလိာ်ဃုာ်ဟးထီၣ်တၢ်ဂ့ၢ်ဝဲန့ၣ်န့ၣ် ပအဲၣ်ဒိးလၢ KNU ခိၣ်နၢ်သ့ၣ်တဖၣ် သုတထံၣ်ကမူၤကမၣ်ဒီးဖိလံၤ သုတထံၣ်ကမူၤကမၣ် KTLA တဂ့ၤအဂီၢ်န့ၣ်ဒီး ဒီး the government ကီၢ်သူလ့ၤတဂ့ၤအဂီၢ်န့ၣ်ဒီး ပဟဲနုာ်လီၤဒီးပကတိၤဖျါထီၣ်ဒ်သိးလၢတၢ်ခံခီယာ်ဘၣ်ကနၢ်ပၢၢ်လိာ်သး လၢတၢ်ဖံးသကိးမၤသကိးအပူၤ တုၤလၢပက့ၤဆီလီၤက့ၤရဲၣ်လီၤဘၣ်က့ၤထံရူၢ်ကီၢ်သဲးကျိၤကျဲတဘျီန့ၣ်ဒီး ပကဲထီၣ်တၢ်တမံၤဃီလီၤန့ၣ်လီၤ. ပအဲၣ်ဒိးတဲအီၤဒ်န့ၣ်ဒီး ပဂဲၤလိာ်သပှၢ်ကတၢၢ်န့ၣ်လီၤ. တဖုဒီးတဖု ပပှၤသုးမုၢ်သံၣ်ဘိသ့ၣ်တဖၣ် ဘၣ်လဲၤဖံးသကိးမၤသကိးတၢ် တဘျီတခီၣ်အမဲာ်ဆံးနါဆံးယံာ် KTLA ဒၣ်ဝဲဒီးပစးထီၣ်အသီဒီးမ့ၢ်ပှၤဆံးစှၤဒီးတၢ်ဖိတၢ်လံၤတအိၣ်ဘၣ်, ဒီးပ gate လၢပကထၢတၢ်ခိတၢ်သွဲလၢကမျၢၢ်ကလုၢ်အီၣ်ပှၤန့ၣ် တအိၣ်နီတတီၤဘၣ်. ပမ့ၢ်တဲန့ၣ်န့ၣ် လၢပှၤဘၣ်ဟ့ၣ်ဝဲဒၣ်တၢ်ခိတၢ်သွဲတလါတဘူၣ်မးအီၣ်စံၣ်န့ၣ် ထဲန့ၣ်ဘၣ်အံၤထဲန့ၣ် ပတၢ်တအိၣ်ဘၣ်. အဃိန့ၣ်ဒီး တဘျီတခီၣ်ပဖိပလံၤ ပပှၤသုးမုၢ်သံၣ်ဘိသ့ၣ်တဖၣ်ဘၣ်လဲၤဒုးတၢ်လၢပှၤတ့ၢ်ပှၤကျါန့ၣ်ဒီး မဲာ်သးဆံးနါသးဆံးအိၣ်က့ၤ ခီဖျိလၢတၢ်ဖိတၢ်လံၤတလၢတပှဲၤဘၣ်. နာ်က့ဒီး လၢခီဖျိတၢ်အဲၣ်ပှၤကလုာ် သးသဟီၣ်နီၢ်နီၢ်အဃိန့ၣ်ဒီး ပာ်တ့ၢ်ကွံာ်တၢ်ဆိကမိၣ်ဆံးသ့ၣ်တဖၣ်အံၤ ဒီးတၢ်သးဆံးသ့ၣ်တဖၣ်အံၤဒီး နုာ်လီၤမၤသကိးဒ်သိးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သးခါဆူညါကအါထီၣ်အဂီၢ် ဒ်သိးကကဲက့ၤတၢ်တမံၤဃီလၢကီၢ်သူလ့ၤထံသဘျ့ကီၢ်သဘျ့အဂီၢ်န့ၣ်ဒီး ပဝဲသ့ၣ်တဖၣ်နုာ်လီၤဒုးဃုာ်ဂီၢ်ဃုာ်တၢ်န့ၣ်လီၤ. ဘၣ်ဆၣ်သနာ်ဒီးပှၤကွၢ်စုခါခီၣ်ခါ ဒီးပှၤဆိကမိၣ် အိၣ်ဒၣ်အါဂၤအါမံၤအကျါန့ၣ်ဒီး လၢ KNU ခိၣ်နၢ်ဒိၣ်ထီတနီၤအကျါ န့ၣ်ဒီးတၢ်ပာ်သူၣ်ပာ်သးပထံၣ်ဘၣ်ရှဲရှဲန့ၣ်လီၤ. တၢ်ကတိၤလၢအခီၣ်ထံးယတဲလၢမ့ၢ်ကၢၢ်လံ, နမ့ၢ်ထံၣ်ဝဲဒၣ်လၢကီၢ်ပယီၤ မ့ၢ်ဂ့ၤ KNU အတၢ်ကွဲးလံာ်ခဲလၢာ်ခဲဆ့န့ၣ်ဒီး အဝဲသ့ၣ်တဖၣ်ကသူၣ်ထီၣ်ဝဲဒၣ်ကီၢ်ပယီၤစၢဖှိၣ်ကရၢလၢအမ့ၢ်တီန့ၣ်လီၤ. ဒီးပာ်ဝဲဒၣ်ကွဲးလီၤဝဲဒၣ်ဒ်န့ၣ်န့ၣ်လီၤ. ဒီပုၢ်ဝဲၢ် တၢ်ဝဲအံၤထီဘိန့ၣ်ယတဲတ့ၢ်လီၤ. ကီၢ်ပယီၤ federal ကဲထီၣ်မ့ၢ်သ့န့ၣ်ဒီး ပှၤဒ်သိးယၤန့ၣ်ဒီး ဆိကမိၣ်သံတသ့လၢၤဘၣ်. အဝဲန့ၣ်တလီၤတံၢ်လီၤ. ဒီးအကဲထီၣ်သးတသ့ဘၣ်ဒီး တသ့ဘၣ်န့ၣ် တသ့ဘၣ်အဒိလီၤ. မ့မ့ၢ်လၢကီၢ်ပယီၤ federal န့ၣ်န့ၣ် အဃိန့ၣ်ဒီး ဘၣ်မနုၤပတဲတသ့ဘၣ်လဲၣ်န့ၣ်ဒီး KNU န့ၣ်ဒီး အတၢ်သဘျ့တၢ်ခွဲးတၢ်ယာ်ထံကီၢ်တအိၣ်တၢ်တအိၣ်နီတမံၤဘၣ်. တၢ်စိတၢ်ကမီၤတအိၣ်နီတမံၤဘၣ်. ကဲဒၣ်တၢ်ကရၢကရိတဖုဒီးပာ်လီၤသးလၢကီၢ်ပယီၤပူၤ, ဒီးဟဲမၤအီၣ်တၢ်လၢပှၤကညီအကျါ, ဒီးဟဲကဲအီၣ်ခိၣ်ကဲအီၣ်နၢ်ဒီး ဒ်သိးပတဲတ့ၢ်န့ၣ်လီၤ. နမ့ၢ်ကဲဘၣ် KNU ပှၤပၢၤလီၢ်ဆ့ၣ်နီၤဒီး အစှၤကတၢၢ်နဒၢးတဖျၢၣ်န့ၣ် လၢကံၢ်မဲအီၣ်မဲဆီး လၢယိၤကီၢ်န့ၣ်အိၣ်လီၤ. ဒီးနဟံၣ်တဖျၢၣ်န့ၣ်ဒီး လၢကီၢ်ပယီၤန့ၣ်အိၣ်လီၤ. အါတက့ၢ်ကိးဂၤဒဲးဃၣ်ဃၣ်န့ၣ်လီၤ. ဒီးမ့ၢ်ပှၤလဲၤဖျိက့ၤဖျိ, ဒီးမ့ၢ်ပှၤလၢအမၤသကိးဒီးဒုၣ်ဒါပယီၤ ပဒိၣ်ပပှၢ်သ့ၣ်တဖၣ်သ့ဝဲဒၣ်. မ့ၢ်ဘၣ်သးလဲၤထံၣ်လိာ်သးဒီး န့ၢ်ဝ့အီၣ်ဆၣ် မ့ၢ်ခ့ၣ်ညိမ့ၢ် ဒ်လီၤ တဂၤဂ့ၤတဂၤဂ့ၤ, နကိးထီၣ်မ့ၢ် အလဲၤဝဲဒၣ်သ့န့ၣ်လီၤ ခိၣ်နၢ်သ့ၣ်တဖၣ်အံၤ. အဃိဒီးပထံၣ်ဘၣ်လၢ KNU ခိၣ်နၢ်ခဲအံၤသ့ၣ်တဖၣ်န့ၣ်ဒီး အကတိၤဝဲဒၣ်ကီၢ်ပယီၤ ကိးဒၣ်လၢ federal ကသူၣ်ထီၣ်ဝဲဒၣ်ကီၢ်ပယီၤတၢ်မုာ်တၢ်ခုၣ် ကိးဝဲဒၣ်လၢ ပှၤကညီကျိာ်န့ၣ် ကိးဝဲဒၣ်လၢတၢ်မုာ်တၢ်ခုၣ်, အနီၢ်ကီၢ် democracy န့ၣ်ဒီးတမ့ၢ်တၢ်မုာ်တၢ်ခုၣ်ဘၣ်. အဝဲဒၣ်ကိးထီၣ်ဝဲဒၣ်လၢတၢ်မုာ်တၢ်ခုၣ် ဒီးပကမၤဒၣ်တၢ်မုာ်တၢ်ခုၣ်လၢအမ့ၢ်အတီလၢကီၢ်ပယီၤ federal တၢ် ကီၢ်စၢဖှိၣ်လၢအမ့ၢ်အတီ ဒီးနလဲၤလၢကီၢ်ပယီၤဒီး နတဲလၢနကသူၣ်ထီၣ်ကီၢ်ပယီၤကီၢ်စၢဖှိၣ်, နပှၤကလုာ်လၢအိၣ်လၢကီၢ်သူလ့ၤပူၤ လၢပှၤပာ်မိၢ်ပာ်ပၢ်နၤ ပှၤယူးယီၣ်ပာ်ကဲနၤ နကအိၣ်ပှၤ ခီဖျိနကအိၣ်လၢပှၤထီၣ်ဆံး ပှၤလီၤဖး ပှၤပူလီၢ်လီၤတၢ် နကမၤလၢအပျၢ် နမၤဃုာ်သကိးဃုာ်တသ့ဘၣ်. နပှၤကဒဲကဒဲ နမၤဃုာ်သကိးတသ့ဘၣ် နကလဲၤမၤဃုာ်ဒၣ်ကဆ့ၣ်တလၢပယီၤမိၢ်ပှဲၤ ပကူတီသူ ပှၤကလုာ်တဘျုးဆ့ဆါ နကလဲၤမၤဒ်လဲၣ်. တၢ်ဝဲသ့ၣ်တဖၣ်ပနာ် ပအဲၣ်ဒိးလၢပထံဖိကီၢ်ဖိသ့ၣ်တဖၣ်န့ၣ်ဒီး တမ့ၢ်လၢပတဲဆါတၢ်ဘၣ် ပသ့ၣ် ပအဲၣ်ဒိးလၢသုသးကဆါဒၣ်ဝဲ နီၢ်ကီၢ်ပတအဲၣ်ဒိးတဲဘၣ်တၢ်ကတိၤသ့ၣ်တဖၣ်အံၤ, ပမ့ၢ်တတဲဘၣ်န့ၣ် တၢ်သူၣ်ဆါသးဆါန့ၣ်ဒီးတအိၣ်လၢသုပူၤဘၣ်အဃိန့ၣ်ဒီး ပဘၣ်တဲ, သုသးမ့ၢ်ဆါနာ်က့ဒီး သုဘၣ်သ့ၣ်သ့ၣ် သုတဲတဘူၣ်ဘၣ်ကအိၣ်ဝဲဒၣ်တနီၤ, အဃိဒီးလၢတၢ်ဂ့ၢ်ကိးမံၤပာ်ဖှိၣ်အကျါန့ၣ်ဒီး ပထိၣ်ကွၢ်တဲာ်ကွၢ်ဝံၤလံ, တၢ်အံၤကြၢးတဲဧါတကြၢးတဲဧါ ပမ့ၢ်တတဲဘၣ်န့ၣ်ဒီး ဖိၣ်ဃဲကီၢ်ချၢပဒိၣ်ဝဲယၤသွံၣ် တၢ်သွံၣ်တပှီၤခိၣ်ဘၣ် ပမ့ၢ်တဲတၢ်ကတိၤလၢာ်လၢာ်, အဃိန့ၣ်ဒီး ကီၢ်ပယီၤ federal န့ၣ် ကဲထီၣ်သ့ဧါတသ့ဧါန့ၣ် နထံၣ်လံ, နကွၢ်ဖျါလံ, ကြၢးလၢထံဖိကီၢ်ဖိကမျၢၢ်သ့ၣ်တဖၣ် ဂဲၤဆၢထၢၣ်ထီဒါတဲာ်တဲာ်ဖျုးဖျုး လၢဆၢကတီၢ်ဒီးနၣ်ရံၣ်ဝဲန့ၣ်လီၤ. ဒီးဒ်သိးယတဲတ့ၢ်န့ၣ်လီၤ. KNU အတၢ်မၤဝဲန့ၣ်ဒီး မၤဟုၣ်မၤဘျးတၢ်န့ၣ် အလါလံ ဆၢကတီၢ်ခဲအံၤ မတၤတဂၤမးတလဲၤမၤန့ၢ်ဆိလၢကဘၣ်မၤဖျါထီၣ်တၢ်ဂ့ၢ်သ့ၣ်တဖၣ်ဘၣ်. အကစၢ်ဒၣ်ဝဲအိၣ်ဆိကမိၣ်ထီၣ်ဒၣ်ဝဲဒီး ကွဲးထီၣ်ဒၣ်ဝဲ မၤထီၣ်ဒၣ်ဝဲ ကစၢ်ပာ်ဖျါထီၣ်ဒၣ်ဝဲလီၤ. တၢ်တမ့ၢ်တတီဘၣ်န့ၣ်ဒီး အအိၣ်ဘံၣ်အိၣ်ဘၢတန့ၢ်ဘၣ်. ဖုဘီတဲတ့ၢ်ဝဲဒၣ်ထီဘိန့ၣ်လီၤ. ထံဆှံန့ၣ်ဒီးထံဒုမၤနၢၤအီၤတန့ၢ်ဘၣ်. ထံဒုန့ၣ်မၤနၢၤထံဆှံတန့ၢ်ဘၣ်. ဒ်လီၤဂ့ၤဒ်လီၤဂ့ၤန့ၣ်ဒီး တၢ်မ့ၢ်တၢ်တီ ထံအကဒုန့ၣ်ကဟးထီၣ်ဝံၤဒၣ်ဝဲဒၣ်န့ၣ်လီၤ. အဃိန့ၣ် ပဝဲလၢအဲၣ်ဒိးသူၣ်ထီၣ်ကီၢ်သူလ့ၤသ့ၣ်တဖၣ် တဖုဂ့ၤ တကရၢဂ့ၤ တဂၤဂ့ၤ တဂၤဂ့ၤ ပအိၣ်ဒီးတၢ်ထံၣ်တၢ်မံမီၢ် ဒ်သိးသိးလၢပသူၣ်ထီၣ်ကီၢ်သူလ့ၤ နာ်က့တဂၤဒီးတဂၤ ပဒၣ်ဝဲန့ၣ် ပတၢ်ဆိကမိၣ်တဒ်သိးဘၣ်, ပတၢ်နၢ်ပၢၢ်တဒ်သိး တၢ်ကူၣ်ဘၣ်ကူၣ်သ့တဒ်သိး အဃိဒီးလၢတၢ်မၤအကျဲအပူၤန့ၣ်ဒီး ပထံၣ်ဘၣ်လၢတၢ်ဖုၣ်ထီၣ်ဖုၣ်လီၤအိၣ်ဝဲဒၣ် တဂၤဒီးတဂၤန့ၣ် နာ်က့နလဲၤမ့ၢ်သံကွၢ်တဂၤဒီးတဂၤန့ၣ် အတသူၣ်ဒိၣ်သးက့ၣ်သးဟံးလိာ်သးနီတဂၤဘၣ်. လၢတၢ်ဂ့ၢ်ဒ်အံၤအဃိန့ၣ် ပှၤလၢအဲၣ်ဒိးသူၣ်ထီၣ်ကီၢ်သူလ့ၤဖိသ့ၣ်တဖၣ် အိၣ်တဘျုးကရူၢ်တဘျုးကရၢ ထိၣ်ဖိလီၢ်ခိၣ် ဒီးဟ့ၣ် ဒီးဒုးနၢ်ပၢၢ်လိာ်သး ပာ်ဖျါထီၣ်လိာ်သကိးပသး လၢပကသူၣ်ထီၣ်သကိးကီၢ်သူလ့ၤ ပကဖီၣ်လိာ်ပစု သုတဘၣ်ခိးလၢ ပှၤလၢအဲၣ်ဒိးသူၣ်ထီၣ်ကီၢ်ပယီၤ ကီၢ်စၢဖှိၣ်ဒီး အပှၤကလုာ်ဒၣ်လဲာ်မၤသကိးတၢ်ဒီးတသ့တဖုန့ၣ်ဒီး အလီၢ်တအိၣ်လၢပဘၣ်ခိးဒီးပဘၣ်ဒုးန့ၢ်တၢ်လၢပှၤတဖုအံၤအဂီၢ်လၢၤဘၣ်. အဝဲအံၤန့ၣ်ပအဲၣ်ဒိးတဲန့ၣ်လီၤ. KNDO KNLA သ့ၣ်တဖၣ် ယကြၢး ယကးဒီးတနံၣ်ညါအါတက့ၢ် ယတဲဒၣ်သုးဖိအဂ့ၢ်န့ၣ်လီၤ. သုးမုၢ်သံၣ်ဘိအဂ့ၢ်န့ၣ်လီၤ. ကြၢးလၢသုဖုသံနီၣ်ဒီး ကြၢးလၢသုဖုသံနီၣ်ဒီး သုထံၣ်ဘၣ်လၢတၢ်ပၢၢ်ဆၢမုၢ်နံၤမဟါန့ၣ်ဒီး ပှၤကွဲးလံာ်ကွဲးလဲၢ်ဝံၤလံ နထံၣ်ဘၣ်လၢကီၢ်သူလ့ၤသုးမုၢ်ဒိၣ်အမုၢ်နံၤဒီးနထံၣ်ဘၣ်လံ. ဒီးတယံာ်ဘၣ်န့ၣ်လၢ KNDO ဒ့ကဲတုၤဃီၤဒီးလီၤ နကထံၣ်ဘၣ်န့ၣ်လီၤ. တၢ်သ့ၣ်တဖၣ်အံၤ ဒီပုၢ်ဝဲၢ် နမ့ၢ်တဖုသံနီၣ်လီၤဘၣ်ဒံးဘၣ်န့ၣ် တၢ်ကမၤအ့ၣ်လိာ်ပှၤလၢသုးမုၢ်သံၣ်ဘိဒၣ်လဲာ် လၢကဒဲကဒဲအိၣ်လၢ KNU အဖီလာ်န့ၣ် နကနုာ်လီၤဂိၢ်စုဂိၢ်ခီၣ်ဒီးကမၤလီၤဖး ကမၤအ့ၣ်လိာ်တိၢ်နါ မၤသံမၤဝီလိာ်သးဒ်န့ၣ် အဝဲသ့ၣ်တဖၣ်ကမၤဝဲဒၣ်. အဃိဒီး ပထံၣ်ဘၣ်လၢခိၣ်နၢ်ခဲအံၤဒီး တနီၤနီၤန့ၣ်ဒီး သုးမုၢ်သံၣ်ဘိတနီၤနီၤဒီး တၢ်သ့တၢ်ဘၣ်လၢတၢ်ဒုးတၢ်ယၤန့ၣ်က့ဒီး တၢ်သ့ၣ်တဖၣ်အံၤဒီး ပှၤမ့ၢ်မၤအီၤဒီး ပှၤမ့ၢ်မၢအီၤန့ၣ်ဒီး အဝဲမၤဝဲဒၣ်ညီကဒၣ်လီၤ. ဘၣ်မနုၤလဲၣ် သး လၢအကဆီၣ်လီၤအသးလၢထံကီၢ်ဒီးပှၤကလုာ်အဂီၢ်န့ၣ်တအိၣ်ဘၣ်. အိၣ်ဒၣ်လၢယသ့, ယတၢ်အါ, ယနၢၤ, ယဒိၣ်, ပှၤဝဲန့ၣ်တကျိၤဘၣ်, ပှၤဝဲန့ၣ်တဘၣ်ဘၣ်, ဒီးဆိကမိၣ်လိာ်သးဒ်န့ၣ်ဒီး တၢ်ဆိကမိၣ်သ့ၣ်တဖၣ်န့ၣ်အိၣ်လၢအပူၤအဃိန့ၣ်ဒီး KNU ခိၣ်နၢ်တနီၤလၢမၤတ့ၢ်ဒီးကီၢ်ပယီၤထံရူၢ်ကီၢ်သဲး ဒီးဖီၣ်လိာ်စုပယီၤန့ၣ်တဖၣ်န့ၣ်ဒီး အဝဲသ့ၣ်တဖၣ်မ့ၢ်နုာ်လီၤဃဲၤန့ၣ်ဒီး မ့ၢ်နအ့ၣ်လိာ်တိၢ်နါလိာ်သး ပှၤသ့ၣ်တဖၣ်န့ၣ် ကအ့ၣ်လိာ်တိၢ်နါလိာ်အသးန့ၣ်လီၤ. ယတဲမတၤလဲၣ်သုကသ့ၣ်ညါ, ယတဲမတၤတဖုလဲၣ်သုကသ့ၣ်ညါန့ၣ်လီၤ. တၢ်ဂ့ၢ်မိၢ်ပှၢ်န့ၣ် ယအဲၣ်ဒိးတဲဒၣ် KNLA ဒီး KNDO န့ၣ်လီၤ. ခီဖျိလၢသုမ့ၢ်တ့ၢ်ဝဲဒၣ်တၢ်ကရၢကရိအသုးတဘျုးနံၣ်လံ, ဒီးခဲခဲဒီးတၢ်ကရၢကရိအကစၢ်မၤဖျါထီၣ်ဝဲလီၤတံၢ်လီၤဆဲးလံ. ဘၣ်ဆၣ်ဒီးလၢသုသးနါပှၢ်လိၤသုသူဒၣ်ကီၢ်သူလ့ၤ ကီၢ်သူလ့ၤသုးမုၢ်ဒိၣ်န့ၣ်လီၤ. နာ်က့ကီၢ်သူလ့ၤသုးမုၢ်ဒိၣ်လၢသုသူအီၤဝဲန့ၣ်ဒီး သုးခိၣ်သုးနၢ်လၢအဂဲၤလိာ်ဝဲဒီး တမ့ၢ်လၢကသူၣ်ထီၣ်ဝဲဒၣ် ကီၢ်သူလ့ၤထံကီၢ်ဘၣ်. သုကဘၣ်သ့ၣ်ညါ ယတဲတ့ၢ်ထီဘိဒီးယဘၣ်တဲလီၤ တၢ်ဂ့ၢ်တဖၣ်အံၤ, ဒီးသုမ့ၢ်သ့ၣ်ညါလံနီၤ ကြၢးသုဂဲၤဆၢထၢၣ်န့ၣ်လီၤ. အဃိန့ၣ်န့ၣ် ပဝဲဒၣ်နၤယၤကညီဖိ ပှၤပၢၢ်ဆၢတၢ်ဖိသ့ၣ်တဖၣ်, ပခိၣ်နၢ် ပသုးမုၢ်သံၣ်ဘိ အဒိကတၢၢ်န့ၣ် ပှၤလၢအလီၤသးကညီၤကတၢၢ်န့ၣ် မ့ၢ်ဒၣ်ပကမျၢၢ်သ့ၣ်တဖၣ်န့ၣ်လီၤ. ဘၣ်ဟ့ၣ်လီၤဝဲဒၣ်အဖိ, ဝံၤလီၤန့ၣ် ဘၣ်လုၢ်အီၣ်က့ၤဝဲဒၣ်တၢ်ပၢၢ်အဖိ, ဟ့ၣ်လီၤအဖိလံ ဘၣ်လုၢ်အီၣ်ဝဲဒံး. မ့မ့ၢ်လၢ KNU ဒီး ပမ့ၢ်တဲတၢ်ကတိၤလၢာ်လၢာ်န့ၣ်ဒီး အိၣ်ဒီးအဆီၣ်သမါလၢ် အဒုးအိၣ်ထီၣ်တၢ်ဖံးတၢ်မၤပှဲၤခါလဲၣ်, အသူၣ်ထီၣ်ခူသူၣ်ထီၣ်ဝ့ၢ်ဖျၢၣ်လဲၣ်, အအိၣ်ဒီးကျဲ ပှၤကမျၢၢ်ဘၣ်လၢဖံးအီၣ်မၤအီၣ်တၢ်လၢတၢ်ပၢတၢ်ပြးဖီလာ်အိၣ်ပှဲၤတီၤလဲၣ်, နီတတီၤဘၣ်. KNU အပၢဘၣ်ခူပၢဘၣ်ဝ့ၢ်ဝဲဖျၢၣ်လဲၣ်, နီတတီၤဘၣ်. မ့ၢ်ပတဲတၢ်ကတိၤလၢာ်ဒီးအဆီၣ်သမါလီၤ KNU ခဲခဲအံၤန့ၣ်. နာ်က့ဒီးပမ့ၢ်တဲတၢ်ဒ်အံၤဒီး အဘၣ်ဒိဆါဒီးပှၤလၢအမၤတၢ်တီတီလိၤလိၤသ့ၣ်တဖၣ်န့ၣ်လီၤ. နာ်က့ဒီးခီဖျိအိၣ်လၢ KNU အပူၤအဃိန့ၣ်ဒီး ပတတဲလၢကၠီသူကၠီဝါမ့ၢ် ပတဲလၢ KNU တၢ်လၢ KNU ဘၣ်ဃုာ်ဒီးနၤယၤမတၤ လၢကၠီလီၤ တၢ်တဘၣ်ဘၣ်န့ၣ်. နာ်က့ဒီးအဝဲဒၣ်ပကျဲးစၢးဟးထီၣ်လံ, ကျဲဝဲတဘၣ်ဘၣ်န့ၣ် ပသ့ၣ်ညါ, ပလဲၤဆူတၢ်တဃၣ်အကျဲန့ၣ် ပသ့ၣ်ညါလံ, နမ့ၢ်လဲၤန့ၣ် ဒ့ယံာ်ဒ့နးထီၣ် ဒ့ယံာ်ဒ့နးထီၣ်လီၤန့ၣ်ဒီး အဃိဒီးပကျဲးစၢး ဟးဆှဲးထီၣ် ဒ်သိးလၢသုဝဲဒၣ်သုကထူၣ်ဖျဲးစ့ၢ်ကီး ပကးထီၣ်ကတိၤတၢ်န့ၣ်လီၤ. အဃိန့ၣ်န့ၣ် ပယီၤန့ၣ်လီၤလံၣ်အီၣ်လီအီၣ်ပှၤလၢ ကၠိတကၠိဒီးသူဝဲဒၣ်ပခိၣ်ပနၢ်တဆီတဆီ လၢဘၣ်အူကံအကၠိန့ၣ်လီၤ. ပှၤတဃူတဖိးဘၣ်. ခိၣ်နၢ်တနီၤနီၤန့ၣ် အဲၣ်ဒိးအိၣ်တ့ၢ်တနီၤ အဲၣ်ဒိးသူၣ်ထီၣ်ကီၢ်သူလ့ၤတနီၤ အဲၣ်ဒိးက့ၤမၤလီၤမၢ်အိၣ်ဝဲဒၣ် တၢ်ဃူတၢ်ဖိးတမ့ၢ်လၢအအိၣ်ထီၣ်ဘး နီတီၢ်ခီဖျိလၢပပှၤကလုာ်လၢဝ့ၢ်ပူၤဒီးကစၢၢ်ခိၣ်ကလိကျါ ပတဲတ့ၢ်လံ. ပှၤဟဲထီၣ်လၢခူဝ့ၢ်ပူၤသ့ၣ်တဖၣ်န့ၣ် ဟဲလၢကစၢၢ်ခိၣ်ကလိကျါန့ၣ်ဒီး တူၢ်ဆါခီၣ်ဆါအသးတန့ၢ်ဘၣ်. ဒီးဟဲဒီးအဲၣ်ဒိးမၤတၢ်ပၢၢ်ဆၢနာ်က့ဒီး မၤတတုၤလီၤထီၣ်ဘးအဃိဒီး အတၢ်ကူၣ်ဘၣ်ကူၣ်သ့အိၣ် တၢ်သ့ၣ်ညါအိၣ် တၢ်သးဆးအိၣ် တၢ်နာ်နာ်က့ တၢ်တူၢ်နးတူၢ်ဖှီၣ်သးတန့ၢ်ဘၣ်အဃိန့ၣ်ဒီးထွဲလီၤ. အဃိန့ၣ်ဒီးပှၤကစၢၢ်ခိၣ်ဒီးပှၤဝ့ၢ်ပူၤန့ၣ်ဒီး အါတက့ၢ်လၢတၢ်ကီတၢ်ခဲအိၣ်လီၤ ပမ့ၢ်တဲတၢ်ကတိၤလၢာ်န့ၣ် အဃိန့ၣ်န့ၣ် ဆၢကတီၢ်မုၢ်မဆါတနံၤညါအံၤ အန့ၣ်လၢညါဘၣ်ဃးလၢနီၢ်ခိထံၣ်ညၣ် တၢ်အိၣ်သကိးတၢ်ကီတၢ်ခဲပှၤဝ့ၢ်ပူၤဒီးပှၤကစၢၢ်ခိၣ် ခဲခဲဒီးပှၤလၢကစၢၢ်ခိၣ်ကလိကျါ ပှၤလၢအိၣ်လၢကီၢ်သူလ့ၤပူၤတၢ်ပၢၢ်ဆၢထံရူၢ်ကီၢ်သဲးဒီး ပဝဲဒၣ်ဖိၣ်ဃဲကီၢ်ချၢပဒိၣ်လၢထံချၢကီၢ်ချၢ ပထံရူၢ်ကီၢ်သဲးစ့ၢ်ကီးန့ၣ် အလဲၤသးဒ်န့ၣ်လီၤ. ပဝဲဒၣ်ပဟးထီၣ်ဘၣ်လၢ ပဟဲအိၣ်ဘၣ်လၢထံသဘျ့ကီၢ်သဘျ့ပူၤ တၢ်သဘျ့အထံအကီၢ် ဒီးတၢ်လၢပမၤလိန့ၢ်ပသ့ၣ်ညါန့ၣ် ပဃုသ့ၣ်ညါသ့ၣ်တဖၣ် ပအဲၣ်ဒိးဟ့ၣ်ခီဟ့ၣ်နီၤက့ၤဆူပပှၤကလုာ်လၢအတအိၣ်ဘၣ်လၢတၢ်သဘျ့ပူၤနီတစဲးကး နီနၣ်ရံၣ်သ့ၣ်တဖၣ် ဘၣ်ဆၣ်တနီၤနီၤဒုးတူၢ်လိာ်ဝဲ ဒီးတနီၤနီၤဒုးထီဒါဝဲဒၣ်တဲာ်တဲာ်ဖျုးဖျုးန့ၣ်လီၤ. အဃိဒီးပှၤလၢအတူၢ်လိာ်ဝဲသ့ၣ်တဖၣ်န့ၣ်ဒီး ကကဲထီၣ်တၢ်ဆိၣ်ဂ့ၤဆိၣ်ဝါလၢအဝဲဒၣ်အဂီၢ် ဒီးတကးဘၣ် ကကဲထီၣ်ပှၤလၢခံတစိၤ ဒီးပှၤစိၤစိၤဃၣ်ဃၣ် လၢကပှဲၤဒၣ်ဒီးတၢ်သဘျ့န့ၣ်လီၤ. မ့ၢ်ပှၤလၢအထီဒါဝဲသ့ၣ်တဖၣ်န့ၣ်ဒုး ပှၤသ့ၣ်တဖၣ်အံၤ ဘၣ်မနုၤလဲၣ် အဝဲသ့ၣ်တအဲၣ်ဒိးလၢတၢ်သဘျ့ဘၣ်. အဲၣ်ဒိးဝဲဒၣ်တၢ်စိတၢ်ကမီၤအဖီခိၣ်န့ၣ်လီၤ. တၢ်သဘျ့ဒီးတၢ်စိတၢ်ကမီၤ လၢတၢ်ဒိၣ်စိဒိၣ်ကမီၤ လၢ တတီတတြၢ်ဘၣ်အဖီခိၣ် ပမ့ၢ်တဲန့ၣ် တၢ်တီတၢ်တြၢ် တၢ်စိတၢ်ကမီၤန့ၣ် တအဲၣ်ဒိးအိၣ်ဝဲဘၣ်. ဘၣ်မနုၤလဲၣ် ဘၣ်မၤတၢ်တတီတတြၢ်အဃိန့ၣ် မၤဝဲတမုာ်ဘၣ်. မ့မ့ၢ်လၢတၢ်တတီတတြၢ် တၢ်ဒိၣ်စိဒိၣ်ကမီၤန့ၣ် အိၣ်ဝဲမုာ် ဘၣ်မနုၤ မၤဖဲအသးသ့ လဲၤဖဲအသးသ့န့ၣ်လီၤ. အဃိန့ၣ်န့ၣ် အဝဲအံၤ ပအဲၣ်ဒိးဒုးသ့ၣ်နီၣ်ထီၣ်က့ၤ သကိးလိာ်ပသးဒီးပပှၤကညီ ထီဘိန့ၣ် ပတဲတ့ၢ်န့ၣ်လီၤ. ခဲခဲအံၤဒ်ပတဲတၢ်လၢပှၤကညီကျိာ်လီၤ. ပတုၤလၢပတၢ်ဂ့ၢ်တၢ်ကျိၤသ့ၣ်တဖၣ် မ့ၢ်လဲၤမ့ၢ်တီၢ်မ့ၢ်ထီဒီး ပတဲတ့ၢ်လံ ပကနုာ်လီၤကတိၤလၢကီၢ်လီၤဝါကျိာ် ဘၣ်မနုၤလဲၣ် ပတၢ်ဖံးတၢ်မၤ ရှဲမ့ၢ်ပျ့ၤန့ၣ်ဒီး ခီဖျိလၢဒ်သိးယတဲတ့ၢ်လံ ပမၤတၢ်လၢပဒိၣ်တၢ်ဖံးတၢ်မၤအဃိန့ၣ်ဒီး ထံရူၢ်ကီၢ်သဲးသ့ၣ်တဖၣ် ပတအဲၣ်ဒိးမၤဘံဘူပသးဘၣ်. ဘၣ်မနုၤလဲၣ် ပကွၢ် ပစုခါပခီၣ်ခါ ခီဖျိလၢပမၤတၢ်လၢ ဘၣ်ထွဲဘၣ်ဃးဝဲဒၣ်ဒီးပဒိၣ်တၢ်ဖံးတၢ်မၤလၢအပတီၢ် မ့ၢ်တထီထီၣ်က့ၤန့ၣ်ဒီး အကဲဝဲဒၣ်တၢ်မၤခါလၢအိၣ်ဒီးတၢ်သိၣ်တၢ်သီလၢပှဲၤ အဃိန့ၣ်ဒီး ပကတဲထံရူၢ်ကီၢ်သဲး လၢပှၤဂၤနၢ်ပၢၢ်န့ၣ်ဒီး ပတဲတဘူၣ်ဘၣ်. ပမ့ၢ်တဲန့ၣ် ပတဲဒၣ်ထဲပပှၤကညီအကျိာ် ဒ်သိးပပှၤကညီကဒဲ ကနၢ်ပၢၢ်လိာ်က့ၤသးဒီးကအိၣ်ဃူအိၣ်ဖိး တၢ်ဂ့ၢ်ကီအိၣ်ဒ်လဲၣ်န့ၣ် ပကထိၣ်ဖိးလိာ်ခိၣ်ဒီးဃဲၤလီၤသကိး တၢ်ဝဲန့ၣ်မ့ၢ်တၢ်လၢအရ့ဒိၣ်ကတၢၢ်လၢပဘၣ်မၤအီၤန့ၣ်လီၤ. တၢ်လီၤမုၢ်လီၤဖးဒ်အိၣ်ထီၣ်တၢ်ဃီ အသ့တၢ်ဃီ ခီဖျိပတၢ်ကူၣ်ဘၣ်ကူၣ်သ့အပတီၢ်ဖုၣ်မ့ၢ်ဂ့ၤ, တၢ်သ့ၣ်ညါနၢ်ပၢၢ်ပတီၢ်ဖုၣ်မ့ၢ်ဂ့ၤ, အဃိန့ၣ်ဒီးပလီၤမုၢ်လီၤဖးသ့န့ၣ်လီၤ. လၢပလီၤမုၢ်လီၤဖးသ့အဃိန့ၣ်ဒီး ပဘၣ်သ့ၣ်ညါလၢ တဘျီခါပအိၣ်ဃူသ့န့ၣ်ဒီး အကတီၢ်ဘၣ်ဝဲန့ၣ် ပအိၣ်ဃူကဘၣ်သ့ဝဲဒၣ်န့ၣ်လီၤ. တၢ်ဆၢကဘၣ်အိၣ်ဝဲဒၣ်လၢပအိၣ်ဃူကဘၣ်သ့န့ၣ်ဒီး တၢ်ဆၢကဘၣ်အိၣ် ပဘၣ်မၤဆီတလဲတၢ်မနုၤလဲၣ်, ပဘၣ်မၤဂ့ၤတၢ်မနုၤလဲၣ်, ပဘၣ်မၤဘၣ်ဂ့ၤတၢ်မနုၤလဲၣ်န့ၣ် ကဘၣ်အိၣ်ဝဲဒၣ်လၢခိၣ်နၢ်တဖုဒီးတဖု တၢ်ကရၢကရိတဖုတဖုတၢ်ပၢၢ်ဆၢန့ၣ်လီၤ. နာ်က့ KNU ဒီး ပထံၣ်ဘၣ်လံ တၢ်ပာ်သးဒ်တအိၣ်ဘၣ်. အဝဲဒၣ်ဒီး ပှၤခဲလၢာ်ကဘၣ်မ့ၢ်အကီၢ်ပယီၤ, ကဘၣ်ဒိၣ်စိတဲဝဲဒၣ်လၢဒုးလီၤပှီၢ်သုးမီၤစိရိၤ, ဒီပုၢ်ဝဲၢ်ဧၢ, နကဒုးလီၤပှီၢ်သုးမီၤစိရိၤဒီး နတၢ်အိၣ်မူဒီးသုးမီၤစိရိၤန့ၣ် အတလီၤဆီဘၣ်. နထံဖိကီၢ်ဖိလုၢ်အီၣ်နၤ နံၣ်တုၤလါတုၤအံၤ, ဒီးဘၣ်ကီဘၣ်ခဲ ဘၣ်ဃ့ၢ်မှံဟးဖျိး ဘၣ်လဲၤဆူထံဂုၤကီၢ်ဂၤ, ဒီးဟ့ၣ်ကူၣ်ဟ့ၣ်ဖးနၤနတတူၢ်လိာ်ဘၣ်. ဒီးမီၤစိရိၤဒ်သ့လီၤထံလီၤ, မီၤစိရိၤဒိးန့ၢ်ဒံးလီၤ နသးလဲၤဃုဖဲလဲၣ်ဘၣ်လီၤ, ဟီၣ်ခိၣ်ချၢနဃုဘၣ်လီၤဝဲလဲၣ်. အဃိန့ၣ်ဒီး နကလဲၤတဲတရီတပါဝဲဒၣ်မ့ၢ်အီၤလဲၣ်န့ၣ်တသ့ဘၣ်. မ့ၢ်အီၤလဲၣ်န့ၣ်မ့ၢ်ပှၤကီၢ်ပယီၤဖိန့ၣ်လီၤ. ဒီးမၤပယီၤတၢ်မၤ ဒီးပယီၤန့ၣ်ပတဲတ့ၢ်လံ, အဃိဒၣ်လၢဟဲန့ၢ်သါန့ၣ် ပှၤအ့ၣ်လိာ်တိၢ်နါလိာ်သး အဆွေအမျိုးလီၤ. ပပှၤကညီန့ၣ်ဒီး ပတမ့ၢ်ပှၤဒ်န့ၣ်ဘၣ်. ပလဲၤအ့ၣ်လိာ်တိၢ်နါလိာ်သး ခီဖျိပလဲၤမၤသကိးဒီး ပလဲၤမၤဘၣ်ထွဲပသး ပအဲၣ်ဒိးလဲၤအိၣ်ဃုာ်အဃိန့ၣ်ဒီး ပဝံဒီးနါဒီးဃုာ်ဘျီန့ၣ်ဒီး ပအ့ၣ်လိာ်တိၢ်နါဝၤလိာ်သး. ပပှၤကညီလၢပျၢၤတမ့ၢ်ပှၤအ့ၣ်လိာ်ဝၤသး, ပှၤအဲၣ်တူၢ်တံၢ်တူၢ်တမှံၤ, တၢ်န့ၣ်အိၣ်ပာ်လၢလုၢ်လၢထါဒီး မ့ၢ်တအိၣ်ပာ်လၢလုၢ်လၢထါန့ၣ် တၢ်တတဲအီၤဘၣ်. အဃိန့ၣ်ဒီး ပပှၤကညီန့ၣ်ဒီး ပဘၣ်လူၤဃုသ့ၣ်ညါက့ၤ ပလုၢ်ပလၢ် ပထူသနူ ပတၢ်ဆဲးတၢ်လၤ ပတၢ်န့ၢ်သါ, မၤက့ၤပပှၤကညီအတၢ်မၤ, တုၤလၢပမ့ၢ်မၤက့ၤပှၤကညီအတၢ်မၤလီၤန့ၣ်န့ၣ် ပတထံၣ်လၢပယီၤန့ၣ်အတၢ်အၢဘၣ်. ပကထံၣ်လၢပတၢ်ဂံၢ်စၢ်လၢပကဘၣ်မၤဘၣ်ဒီးဒ်လဲၣ်န့ၣ်ဟီ, ပတထံၣ်ပတၢ်ဂံၢ်စၢ်ဘၣ်မ့ၢ် ပထံၣ်လၢကီၢ်ပယီၤအတၢ်ဂံၢ်စၢ်လဲၤလဲၤလၢပကလဲၤဘှီဘၣ်. ပပှၤကညီဒီး ဟံးသကိးမၤသကိးတၢ်တသ့ဘၣ်. တၢ်ဝဲအံၤ ဒီးတၢ်လၢယတဲအီၤသ့ၣ်တဖၣ်ဒီး နီၢ်ကီၢ်လၢယနီၢ်ကစၢ်ဒီး ယတူၢ်ဘၣ်န့ၣ် မ့ၢ်တၢ်ကတိၤလၢအဆူၣ်လီၤ. နာ်က့ဒီး ယပာ်အီၤလၢအမ့ၢ်တၢ်ကတိၤလၢ တမ့ၢ်လၢအထီဒါဝဲဒၣ် တၢ်တီတၢ်တြၢ်ဘၣ်. မ့မ့ၢ်တခီန့ၣ် အထီဒါတၢ်တတီတတြၢ်လီၤ. အဃိန့ၣ်ဒီး ဘၣ်ခီၣ်ဆါမဲာ်သး ဖိၣ်ဃဲပဒိၣ် ကီၢ်ချၢဝဲဒၣ်ဘၣ်ခီၣ်ဆါမဲာ်သး ဒီးဘၣ်ကတိၤတၢ်ဒ်အံၤန့ၣ်လီၤ. အဃိဒီးပကြၢးလၢခိၣ်နၢ်မိၢ်ပၢ်သရၣ်သမါလၢအဝဲသ့ၣ် အနၢ်ပၢၢ်ဝဲသ့ၣ်တဖၣ်ဒီး အဲၣ်ဒိး ဃ့ဝံသးစူၤဘၣ်သုတၢ်ကတိၤဒ်ဆူၣ်, နာ်က့ပှၤလၢတနၢ်ပၢၢ်ဒ်သ့ၣ်တဖၣ် နတဲနာ်က့အီၤဒ်န့ၣ်ဒီး မ့ၢ်တကနၣ်ဒီးဝဲဘၣ်န့ၣ်အိၣ်လီၤ. အဃိန့ၣ်ဒီး အဲၣ်ဒိးယူးယီၣ်ပာ်ကဲဘၣ် ပှၤလၢအနၢ်ပၢၢ်ခိၣ်နၢ် လၢလုၢ်ဒိၣ်ပှ့ၤဒိၣ်လၢမၤတၢ်တီတၢ်လိၤသ့ၣ်တဖၣ် တၢ်ကတိၤသ့ၣ်တဖၣ်ဒီးတမ့ၢ်တၢ်လၢအဘၣ်ဒီးသုနၢ်ဘၣ်န့ၣ် ပသ့ၣ်ညါ အဃိန့ၣ်န့ၣ် ဝဲဒၣ်အံၤမ့ၢ်တၢ်လၢပအဲၣ်ဒိးတဲဝဲဒၣ် ပပှၤကညီထံရူၢ်ကီၢ်သဲးလၢ ပဘၣ်မၤဂ့ၤအီၤလၢပပှၤတဝၢအပူၤန့ၣ်လီၤ. တၢ်ကတိၤန့ၣ် ပတဲလၢပလိၣ်တၢ်ဃူတၢ်ဖိး ပလိၣ်တၢ်ဃူတၢ်ဖိး, ပတမၤဃူမၤဖိးလိာ်သး ပကဒဲကဒဲဒီး ပကလဲၤမၤဃူမၤဖိးလိာ်သးလၢပှၤဂၤန့ၣ်ဒီး တၢ်ဝဲအံၤန့ၣ်မ့ၢ်တၢ်ဃူတၢ်ဖိးအယီၤအဘျၣ်န့ၣ်လီၤ. ဒီး KNU ခိၣ်နၢ်တနီၤသ့ၣ်တဖၣ်အံၤဒီးယသ့ၣ်ညါ, ခီဖျိလၢအဝဲသ့ၣ်တဖၣ်မ့ၢ်ပှၤလၢအတဲပယီၤဘၣ်ဒီးကတိၤသကိးပယီၤသ့အဃိန့ၣ်ဒီး ဝဲဒၣ်သးအိၣ်မၤဝဲဒၣ်ထံရူၢ်ကီၢ်သဲးပယီၤတၢ်ဖံးတၢ်မၤန့ၣ်လီၤ. အဃိန့ၣ်ထီဘိန့ၣ် ယတဲတ့ၢ်န့ၣ်လီၤ. ပတဲပယီၤကျိာ်တဘၣ်န့ၣ် တမ့ၢ်တၢ်ကမၣ်နီတမံၤဘၣ်. KNU န့ၣ် ဟဲသီလီၤဝဲဒၣ် KED နာ်က့န့ၣ်ဒီး ဘၣ်တဲဘၣ်ယဲၢ်, နကပတဲလၢပယီၤကျိာ်တလိၣ်သိၣ်လိဘၣ်ကီၢ်သူလ့ၤကၠိန့ၣ်န့ၣ်, သးသိၣ်လိမၤမတၤလဲၣ်, အကဘၣ်ကဲ options subject လီၤ. ခီမ့ၢ်ပှၤလၢအဲၣ်ဒိးမၤလိဒီးမၤလိ မ့ၢ်တအဲၣ်ဒိးမၤလိန့ၣ် တမၤလိဘၣ်သ့. ပယီၤန့ၣ် ပဒုးထီဒါပဘၣ်မၤလိအကျိာ်အဘျုးအိၣ်မတၤလဲၣ်. လၢပှၤဝ့ၢ်တကူၣ်မီၣ်လမၠဲၣ်တီအူ မတၤပှၤကမၤလိပှၤကညီကျိာ်ပှၤလဲၣ်, ပှၤတမၤလိနီတဂၤဘၣ် ပှၤဒုးသု. အဃိန့ၣ်ဒီး ပ KNU ဒီး ပတဲတ့ၢ်လၢအမၤတၢ်န့ၣ် ကမၣ်ဃဲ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 တခါဘၣ်တခါ ဒီးလၢညါန့ၣ် ပတဲတ့ၢ်လၢမ့ၢ်အဲၣ်ဒိးမၤလိပှၤတသူၣ်ထီၣ်ပှၤကညီ သိၣ်လိပှၤကညီကျိာ်, ပဂိၢ်ကျိာ် စှီၤကျိာ် တဲဘၣ်ဘၣ်. ဒီးမ့ၢ်တသိၣ်လိပယီၤကျိာ်လၢပယီၤလီၢ်န့ၣ် ဖဲလီၤလၢယိၤန့ၣ်ကိးညါဒံး, ပှၤကညီဖိအိၣ်လၢယိၤကီၢ်ကီၢ်ကၠီၣ်တဲၣ်ဒီဒူၣ်, ဒီးတုၤလၢပတဲယိၤဘၣ် ဘၣ်မနုၤလဲၣ် ပှၤလၢကီၢ်ပယီၤ ပှၤယိၤကီၢ်လဲၤတူၢ်ငါအီၤလၢ ဝ့ၢ်တကူၣ်တအိၣ်နီတဂၤဘၣ်. ပှၤလၢဝ့ၢ်တကူၣ်တီအူမီၢ်ပယီၤန့ၣ် ဟဲတူၢ်ငါအီၤလၢဘီကီး. အဃိဒီးပပှၤကညီပဘၣ်မၤလိကျိာ်လၢပှၤလူၤဝဲဒၣ်သ့ၣ်တဖၣ်, နလဲၤမၤလိပယီၤအကျိာ်မ့ၢ်နသးလဲၤအီၣ်ပယီၤအံၤန့ၣ် ပှၤတအိၣ်နီတဂၤလၢပယီၤ, အဝဲပယီၤအံၤတလိၣ်တလိၣ်. ပယီၤလဲၤထီၣ်မၤတၢ်လၢဘီကီးလဲၤတူၢ်ငါမၤလိယိၤကျိာ်, နကလဲၤမၤလိလၢပယီၤကျိာ်, မ့ၢ်တၢ်ဟးဂီၤန့ၣ်ဒီး ဖဲအံၤလီၤ ယတတဲလၢၤဘၣ်, ဆိကမိၣ်သးဒ်, ပမ့ၢ်တဲနာ်က့ဒီး အထီမကၢလၢာ်မကၢလီၤ ပတဲအါဒီး အါလီၤ. အဃိန့ၣ်ဒီး တၢ်လၢပအဲၣ်ဒိးတဲန့ၣ်န့ၣ် ယဲဒၣ်ယကတိၤပှၤကညီတၢ်ကတိၤဒီး ယတဲပှၤကညီတၢ်တဲန့ၣ်လီၤ. ဒီးယတဲသကိးဒီးခိၣ်နၢ်မိၢ်ပၢ်သရၣ်သမါလၢယသ့ၣ်ညါလီၤဒီးလၢယဒူယသဝီနာ်က့ ပယီၤကျိာ်န့ၣ်တလိၣ်မၤနာ်က့ ခီဖျိ KED ပာ်လီၤဝဲဒ်န့ၣ်အဃိဒီး ဒီး KED ဒ်တမ့ၢ်အလုၢ်အီၣ်သုက့ၤ ယတဲတ့ၢ်လၢတၢ်ကရၢကရိလီၤ ကီၢ်သူလ့ၤန့ၣ် ပဒိၣ်ပပှၢ်တအိၣ်ဒံးဘၣ်. ပှၤသူၣ်ထီၣ်ပဒိၣ်ပပှၢ်နာ်က့ဒီးပှၤတတူၢ်လိာ်ဘၣ်. ပှၤအဲၣ်ဒိးမၤပျဲန့ၢ်သုလၢတၢ်မ့ၢ်တၢ်တီထံကီၢ် ဒ်သိးထံကီၢ်အသိးနာ်က့ သုတထံၣ်ဘၣ်. သုထံၣ်လၢပှၤလၢအဒိၣ်စိတ့ၢ် 70 80 ဒီးမၤတၢ် တဘၣ်လၢၤဘၣ်န့ၣ် သုအိၣ်လၢကီၢ်ပူၤဒီးသုထံၣ်လၢအဘၣ် ပအိၣ်လၢကီၢ်ပူၤပထံၣ်လၢအဘၣ်န့ၣ်လီၤ. ပအိၣ်ဘၣ်လၢကီၢ်ပူၤအနံၣ် 10 နာ်က့မုၢ်တနံၤလၢပဟးထီၣ်ကွံာ်လၢ ဖၣ်ပူၤဒီးပဟးထီၣ်ကွံာ်လၢတၢ်ဆီသုးအပူၤန့ၣ် ပထံၣ်က့ၤလံ တၢ်ဝဲဘၣ်တဘၣ်ဒီးပတိၢ်ဘၣ်လံ. အဃိဒီးပဒုးသ့ၣ်ညါက့ၤသု သုအိၣ်ဒံး အဃိန့ၣ်ဒီး တၢ်ဝဲအံၤအလီၢ်သပှၢ်ကတၢၢ်လၢပပှၤကညီဖိတဖၣ်ဘၣ်မနုၤလီၤ. ဘၣ်မနုၤလၢပပှၤကညီဖိဘၣ်လဲၤကိးဒၣ်သရၣ်သမါထီၣ်လၢဝ့ၢ်တကူၣ်မီၣ်လမၠဲၣ်လဲၣ်, လၢတီအူလဲၣ်, ဟဲထီၣ်သိၣ်လိမ့ၢ်တၢ်ဒ်သိးတဲပယီၤကဘၣ်, တၢ်ဝဲမ့ၢ်ပှၤဟးဂီၤဖိအတၢ်မၤ, တဲတ့ၢ်လံပှၤဟးဂီၤဖိဒီး ပပှၤကညီဒ်တမ့ၢ်လၢပပာ်ဒ့ၣ်ပာ်ကမၣ်လိာ်သးဘၣ်, ခီဖျိလၢတၢ်ခဲလၢာ်ခဲဆ့န့ၣ် အိၣ်ဝဲဒၣ်အ limit အ boundary လီၤတံၢ်လီၤဆဲး တမ့ၢ်လၢပသးဟ့ပှၤကညီဖိ အိၣ်ပှၤကီၢ်ပယီၤဖိအဃိန့ၣ်ဒီး ပမၤလိယါန့ၣ်တမ့ၢ်ဘၣ်. လၢတၢ်ဂဲၤလိာ်အဆၢကတီၢ်န့ၣ် တၢ်သ့ၣ်တဖၣ်အံၤအတဘၣ်ဘၣ်. ပပှၤကညီဖိလၢကီၢ်ကၠီၣ်တဲာ်အိၣ်ဒီဒူၣ်, နလိၣ်ဘၣ်လဲၤဟဲထီၣ်သိၣ်လိတၢ်, နမၤစၢၤအီၤဒ်သိးနဟ့ၣ်ပယီၤဘူးအလဲန့ၣ်, ဟဲတူၢ်ဆါသး ဟဲခီၣ်ဆါသး ဟဲမၤစၢၤထီၣ်ဒီဒူၣ်လီၤ. ဒီးတုၤလၢနတဲယိၤကျိာ်မ့ၢ်ဘၣ်န့ၣ်ဒီး နအိၣ်ဒီးဝဲဒၣ်ယိၤ, ဒီးတၢ်ဖံးသကိးမၤသကိးဒီးကီၢ်ပယီၤ, ကီၢ်ကၠီၣ်တဲာ်, ဒီးနဖိနလံၤတဲယိၤဘၣ်, တဲပှၤကညီဘၣ်, ပှၤလၢကီၢ်ကၠီၣ်တဲာ်တဲယိၤဘၣ် တဲပှၤကညီဘၣ်, နအိၣ်ထီၣ်တၢ်ဖံးတၢ်မၤဖံးသကိးမၤသကိးဒီး, လၢခံဒီးနဖိနလံၤအဲၣ်ဒိးလဲၤမၤတၢ်လၢယိၤကီၢ်ဘီကီၢ်ဧါ, နမၤတၢ်သ့တၢ် နတဲယိၤကျိာ်ဘၣ်. အဝဲနတဲလၢပယီၤဘၣ် နလဲၤတၢ်မၤပှၤပယီၤကီၢ် ပှၤတမၤလဲၤတူၢ်ငါအီၤနီတဂၤ နမၤလိမၤလိလၢပယီၤန့ၣ် တူၢ်ငါန့ၣ် တူၢ်ငါလၢယိၤကီၢ်ဒီး, နမၤဝဲအံၤငိဖံးဘၣ်ဒီး နလဲၤဝဲလၢ, နထီၣ်လၢပှၤကါအိၣ်ဒီး နတဲယိၤတဘၣ် ပှၤဆှၢဝဲနၤလၢမၠးဝတံၤန့ၣ်. အဃိဒီးယအဲၣ်ဒိးလၢခိၣ်နၢ်မိၢ်ပၢ်သရၣ်သမါ, ဒူဖိသဝီဖိ ယတၢ်ကစီၣ်တဘ့ၣ်အံၤန့ၣ်, ဆှၢဘၣ်လၢဒူသဝီကိးဖျၢၣ်ဒဲး ပှၤလၢအသိၣ်လိတၢ်ကၠိသရၣ်သမါသ့ၣ်တဖၣ်, ဝဲဒၣ်တဲဘၣ်ဃးဒီးတၢ်ကူၣ်ဘၣ်ကူၣ်သ့အဂ့ၢ်အကျိၤတစဲးဖိအဃိန့ၣ်ဒီး, မ့ၢ်တၢ်လၢအရ့ဒိၣ်အဃိဒီး ယအဲၣ်ဒိးလၢသုကနီၤလီၤဟ့ၣ်ခီဟ့ၣ်နီၤလီၤ. အဃိန့ၣ်ဒီး ပအဲၣ်ဒိးတဲဒ်န့ၣ်န့ၣ်လီၤ. ကဲ ပကဟဲက့ၤကဒါက့ၤလၢခံတစဲးဖိ, ဘၣ်ဃးဝဲဒၣ်ဒီး သုးမုၢ်သံၣ်ဘိတၢ်အိၣ်သးလၢမုၢ်မဆါတနံၤညါအံၤ, ပပှၤသုးမုၢ်သံၣ်ဘိသ့ၣ်တဖၣ်ဒီး ထီဘိန့ၣ် ပတဲတ့ၢ် ပတပာ်ဒ့ၣ်ပာ်ကမၣ်အီၤနီတမံၤဘၣ်. တုၤလၢနကဲထီၣ်သုးဒီးနအိၣ်လၢတၢ်သိၣ်တၢ်သီတၢ်ဘျၢ သုးမုၢ်ဒိၣ်သ့ၣ်တဖၣ် အိၣ်ဒီးတၢ်သိၣ်တၢ်သီတၢ်ဘျၢန့ၣ်လီၤ. တၢ်လၢအရ့ဒိၣ်ဒီးသုးခိၣ်သုးနၢ်သ့ၣ်တဖၣ်ဒ်မ့ၢ်ပှၤလၢအရ့ဒိၣ်, ဒ်သိး GOC ပဖုကၠီၣ်န့ၣ် ပဖုဘီသ့ၣ်တဖၣ်မ့ၢ်ပှၤလၢအကဘၣ်အိၣ်ဒီးတၢ်ဆၢတဲာ်လၢအတဲာ်အဖျု အပျီအရှဲန့ၣ်လီၤ. တၢ်တဘၣ်လၢၤဘၣ်ဒီး နမၤအံၤအံၤညံၣ်ညံၣ်ဖဲန့ၣ်ဒီး တလီၤဆီဒီးတၢ်ကမၣ် တၢ်ဒဲးဘးန့ၣ် ကလီၤတီလၢသုးခိၣ်သ့, တၢ်သုကဲသုးခိၣ်ဧၢ, ပဒိၣ်ပပှၢ်မၤတၢ်တဘၣ်ဘၣ်န့ၣ်ဒီး သုဘၣ်သ့ၣ်ညါ တၢ်ကရၢကရိမၤတၢ်တဘၣ်လၢၤဘၣ်န့ၣ်, တၢ်ကရၢကရိဒီး ဟဲဒိၣ်ကၠိလၢသု တၢ်ဒိၣ်လၢတၢ်ပၢၢ်ဆၢစုကဝဲၤ တၢ်လၢစုကဝဲၤတၢ်ပၢၢ်ဆၢန့ၣ်ဒီး မၤသ့ၣ်ညါ စုကဝဲၤန့ၣ်ဒိၣ်ကတၢၢ်လီၤ. နကီၢ်န့ၣ်ဒီး တမ့ၢ်တၢ်ပၢတၢ်ပြးအဆၢကတီၢ်ဒံးဘၣ် ပမ့ၢ်တဲတၢ်ကတိၤလၢာ်န့ၣ်န့ၣ်, စုကဝဲၤတၢ်ပၢၢ်ဆၢအဃိန့ၣ်ဒီး နမၤသ့ၣ်ညါလၢတၢ်ဂဲၤလိာ်အဆၢကတီၢ်ဒီတကတီၢ် တၢ်ပၢၢ်ဆၢဘၣ်ဃးလၢ စုကဝဲၤန့ၣ်ဒိၣ်ကတၢၢ်အဃိဒီး သုးခိၣ်သုးနၢ်သ့ၣ်တဖၣ် သုမူသုဒၣ်အိၣ်ဒိၣ်တုာ်ခိၣ်ပှဲၤ, တၢ်လၢသုကြၢးဘၣ်ဆီတလဲန့ၣ် ဆီတလဲ သုဘၣ်မၤဘၣ်န့ၣ်မၤဘၣ် သုဟူထီၣ်ဒီးသု ပှၤမ့ၢ်မၢသုဆ့ၣ်နီၤ သုဆ့ၣ်နီၤ ပှၤမ့ၢ်မၢသုဒ့ဝံၤသုဒံၣ်ဒီး သုဘၣ်ဒ့သုဒံၣ်န့ၣ် ပတူၢ်တန့ၢ်ဘၣ် ပတူၢ်တကဲဘၣ်. အဃိန့ၣ်ဒီး အဝဲအံၤပအဲၣ်ဒိးဒုးဖုသံနီၣ်သုတကဲး, သုပှၤကလုာ်အိၣ်လၢဟီၣ်ခိၣ်ချၢဒီတဖျၢၣ်ညါ လၢမုၢ်ထီၣ်မုၢ်နုာ်ကလံၤထံးကလံၤစိးခဲလၢာ် ပကဆၢထၢၣ်ဃုာ်ဒီးသု ဟ့ၣ်ဂံၢ်ဘါသု, အိၣ်ဃူအိၣ်ဖိးက့ၤ DKBA, PC, KNLA, KTLA, ခ့မတၤဂ့ၤ, ပမ့ၢ်ပှၤကညီ, ပဒုးတၢ်လၢကီၢ်သူလ့ၤထံသဘျ့ကီၢ်သဘျ့, ကီၢ်သူလ့ၤကအိၣ်က့ၤဒီးတၢ်စိတၢ်ကမီၤ, ပဘၣ်သ့ၣ်ညါအီၤန့ၣ်လီၤ. ဒီးပအဲၣ်ဒိးတဲတဘျီဃီကဒီး တဘူၣ်ဘါခိၣ်နၢ်စ့ၢ်ကီး တၢ်ဘူၣ်တၢ်ဘါခိၣ်နၢ် ပကဘါထုကဖၣ်, တဘၣ်ဘါထုကဖၣ်လီၤ လၢပပှၤသးပှၢ်သ့ၣ်တဖၣ်အံၤ ဆိၣ်ဂ့ၤခိၣ်နၢ်သ့ၣ်တဖၣ်အံၤ ခိၣ်နၢ်သူၣ်က့သးပှၢ်လံ, နမ့ၢ်ဘါထုကဖၣ်ယါန့ၣ်ဒီးယကလဲၤယါန့ၣ်လီၤ. ကစၢ်ယွၤနာ်က့စံးဆၢတဘၣ်လၢၤဘၣ်. ဘါထုကဖၣ်လၢပှၤသူၣ်ဘီၣ်သးစၢ် မဲာ်ကၠီၤလီၤ နါကၠီၤလီၤ, ထံဖိကီၢ်ဖိမဲာ်ကၠီၤ နါကၠီၤလီၤ, ပှၤလၢခံတစိၤကဟဲ ပှဲၤဒီးတၢ်သူၣ်ဒူသးဒူ တၢ်သူၣ်ပ့ၢ်သးဆှး အဝဲန့ၣ်န့ၣ် တၢ်လၢပကဘၣ်မၤအီၤ ပကဘၣ်တဲအီၤန့ၣ်လီၤ. အစုအဘျီပကထံၣ်လၢပတဲတ့ၢ်မုၢ်လံ, ပထံၣ်လၢပယီၤတၢ်ကမၣ်, ယထံၣ် မဟါလၢယနုာ်လီၤဘါသကိးတၢ်အိၣ်တဘျီ, ပှၤမုၢ်ဂၤတဂၤန့ၣ်တဲဝဲဒၣ် ပထံၣ်လၢပယီၤတၢ်ကမၣ်, နာ်က့ကစၢ်ယွၤဒ်ထံၣ်ဝဲဒ်လဲၣ်အီၤဒ်ပတသ့ၣ်ညါဘၣ်. အနီၢ်ကီၢ် ပကဲပှၤကညီနီၤ ပမ့ၢ်ထံၣ်လၢပှၤဂၤတၢ်ကမၣ်ဒီး ပတၢ်ကမၣ်ဖးဒိၣ်လံ. ပယီၤတဘၣ်ဃးဒီးပှၤကညီ နထံၣ်အတၢ်ကမၣ်န့ၣ် ကဲတဘၣ်ဃးဒီးနၤ တၢ်ပယီၤဒီး, အဃိနလဲၤထံၣ်အတၢ်ကမၣ် ကဲလၢနတၢ်ကမၣ်ဟီ, အဝဲန့ၣ်ပဘၣ်သ့ၣ်ညါန့ၣ်, နမ့ၢ်မၤနကစၢ်တၢ်မၤန့ၣ် နကထံၣ်လၢနကစၢ်တၢ်ကမၣ်န့ၣ်လီၤ. နမ့ၢ်လဲၤမၤလၢပှၤဂၤတၢ်မၤန့ၣ် နကထံၣ်ပှၤဂၤတၢ်ကမၣ်န့ၣ်လီၤ. ဒီးနမ့ၢ်ထံၣ်ပှၤဂၤတၢ်ကမၣ် နမၤသ့ၣ်ညါ နမၤပှၤဂၤတၢ်မၤလံ အဝဲန့ၣ်န့ၣ်, အဝဲန့ၣ်ပအဲၣ်ဒိးတဲဒ်န့ၣ်, အဃိန့ၣ်ဒီး ဆိကမိၣ်မ့ၢ်ထံ လၢသူၣ်လၢသးမုၢ်ကနီၢ်ခိနီၢ်သးကိးကပၤဒဲး, ပတလၢတပှဲၤဘၣ်, ပတဘၣ်ခဲလၢာ်ဘၣ်, ပတကမၣ်ခဲလၢာ်ဘၣ်, ဒ်သိးပတဲတ့ၢ်န့ၣ် တၢ်လၢအိၣ်လၢပပူၤဒီးတဲဖျါထီၣ်, ထိလိာ်ဖိးလိာ်ခိၣ် တဲသကိး, ပတဲဒၣ်ဒ်အံၤဒီး သုပာ်ဝဲလၢပှၤတကျိာ်တကျးဘၣ်ဒီး သုလဲၤတၢၢ်ကွံာ်ပှၤလၢအမဲာ်ဘိအိၣ်တသ့ဘၣ်. ဝဲန့ၣ်ပတဲဒၣ်ဒ်ဒီးပတဲတ့ၢ်လံ, KNU ခိၣ်နၢ်ကၠီသူကၠီဝါန့ၣ် ပပာ်လုၢ်ပာ်ပှ့ၤကဲပှၤကညီန့ၣ်ဒီး ပဘၣ်ယူးယီၣ်ပာ်ကဲအီၤဒ်ပှၤကညီတဂၤန့ၣ် အမျးကယၤပှဲၤပှဲၤန့ၣ်လီၤ. တၢ်သူၣ်က့ၣ်တၢ်သးကါတၢ်သးထီဒါလၢအပူၤန့ၣ်တအိၣ်ဘၣ်. နာ်က့ဒီးခီဖျိလၢအဝဲသ့ၣ်တဖၣ်န့ၢ်ဘၣ်လီၢ်လၤကၠိကမီၤဝဲလၢကဘၣ်မၤတၢ်လၢ ကီၢ်သူလ့ၤထံသဘျ့ကီၢ်သဘျ့န့ၣ် တမၤဘၣ်အဃိန့ၣ်ဒီး ပဝဲလၢပအိၣ်ကဲကီၢ်သူလ့ၤအဖိလၢပတအီၣ်ဘၣ်ပယီၤဘူးလၢနီတနံၣ်နီတလါဘၣ်, ပတအီၣ်ဘၣ်ပယီၤဟုသးနီတကပၤဘၣ် ကလၢပဒိၣ်ဒီး ပအီၣ်ပှၤကညီဟုသး ဒီးပဘၣ်မၤက့ၤတၢ်လၢကီၢ်ပယီၤထံရူၢ်ကီၢ်သဲးတၢ်မၤန့ၣ်ဒီး ကတူၢ်တကဲဘၣ်အဃိန့ၣ်ဒီး ပဂဲၤဆၢထၢၣ် ပတဲဒၣ်ဒ်န့ၣ်လီၤ. ကဲ လၢခံကတၢၢ် တၢ်ကစီၣ်လိၤလိၤဆူ KTLA သုးမုၢ်သံၣ်ဘိသ့ၣ်တဖၣ်အအိၣ်န့ၣ်လီၤ. ခဲခဲအံၤ ပဂဲၤဆၢထၢၣ်တ့ၢ်တနံၣ်ခံနံၣ် ဒီးပမ့ၢ်ပှၤလၢအဆံးစှၤန့ၣ်လီၤ. ဒီးပမ့ၢ်ပှၤလၢတၢ်ကူၣ်ဘၣ်ကူၣ်သ့ဆံးစှၤဝဲဒၣ်န့ၣ်လီၤ. ဒီးထီဘိယတဲတ့ၢ်န့ၣ်လီၤ. သုဘၣ်ပာ်ဝဲဒၣ် DKBA မ့ၢ် PC KNLA KNDO ခံမတၤ ခဲလၢာ်မ့ၢ်ဒၣ်ကီၢ်သူလ့ၤသုး, သုကဘၣ်ယူးယီၣ်ပာ်ကဲအီၤ, သုကဘၣ်ယူးယီၣ်ပာ်ကဲအီၤ, ဒီးသုသ့ၣ်ညါပာ်လုၢ်ပာ်ပှ့ၤအီၤ, ဒီးအိၣ်ဒီးတၢ်ပလီၢ်ပဒီသးလၢအဆၢတလီလီၤတံၢ်လီၤဆဲး. အခီပညီန့ၣ်ဒီး နအဲၣ်အီၤ နာ်က့ မ့ၢ်မၤကူၣ်မၤသံနၤဟီဒီး နဘၣ်သ့ၣ်ညါတၢ်ဝဲန့ၣ်, နာ်က့န့ၣ်ဒီး ထီဘိပတဲတ့ၢ်လီၤ. နပာ်လၢကီၢ်သူလ့ၤအသုးဒီး အဝဲသ့ၣ်တဖၣ်မ့ၢ်အဲၣ်ဒိးကူၣ်မၤသံနၤဟီဒီး အဝဲန့ၣ်ဘၣ်အိၣ်လၢတၢ်ပလီၢ်ပဒီအသးပူၤ, ဒ်နမ့ၢ်ထံကီၢ်အသုး နပာ်လီၤသးထံကီၢ်အသုးန့ၣ်ဒီး ထီဘိန့ၣ် ကတိၤတရီတပါ သုးမုၢ်သံၣ်ဘိနီတဖုတဂ့ၤ, ထီဘိန့ၣ် တဲဆါဝဲဒၣ်သုးမုၢ်သံၣ်ဘိနီတဖုတဂ့ၤ, အဝဲသ့ၣ်တဖၣ်လဲၤတတုၤလၢတၢ်သ့ၣ်ညါပတီၢ်ဒ်သိးသုလဲၤတုၤဒံးဘၣ် နၢ်ပၢၢ်ဘၣ်, လဲၤတတုၤဒံးဘၣ်, မ့ၢ်ဘၣ်ဃးလၢကီၢ်သူလ့ၤသုးမုၢ်ဒိၣ်လၢ တၢ်ကသူၣ်ထီၣ်ထံသဘျ့ကီၢ်သဘျ့အသုးန့ၣ်ဒီး ပှၤဆၢထၢၣ်တဘူၣ်ကြီဘၣ်, ပမ့ၢ်တဲမုၢ်မဆါတနံၤညါအံၤန့ၣ် ပမ့ၢ်ဆၢထၢၣ်န့ၣ်ဒီး ပှၤမ့ၢ်ကျိၤတဲာ်, ပတဲလီၤရှဲရှဲလီၤ ခဲခဲအံၤန့ၣ်န့ၣ်, အဃိဒီး KNLA KNDO န့ၣ် အဲၣ်ဒိးဂဲၤဆၢထၢၣ်နာ်က့ဒီး ဆၢထၢၣ်တဘူၣ်ဘၣ်, မ့ၢ်ဆၢထၢၣ်န့ၣ် ဘၣ်ယိၣ်လၢအမ့ၢ်ကျိၤကတဲာ်, အဃိဒီး ဘၣ်ဒိးသန့ၤသးဒ်သိး BGF မၤဒီးပယီၤကဲကဲ, ပ DKBA န့ၣ် ဘၣ်မၤဒီးပယီၤကဲကဲ, မၤကညီကဲကဲ, မၤတဲာ်တဲာ်မၤဖျုးဖျုးမၤတဘူၣ်ဝံၤဘၣ်. အဃိဒီးပတဲတ့ၢ်လၢ KTLA ဒီးမ့ၢ်ပှၤတဖုလၢအဂဲၤဆၢထၢၣ်, ပမ့ၢ်တဲကဲဝဲဒၣ်တၢ်ကပီၤလၢကၠိဆၢကတီၢ်ခဲခဲအံၤ, အိၣ်ဒၣ်လၢပဘၣ်ဟ့ၣ်ဂံၢ်ဘါက့ၤအီၤ, ဒီးခိၣ်နၢ်ဒီးပဘၣ်, မ့ၢ်ဘၣ်ဆီဘၣ်ဒီးဆီဘၣ်, မ့ၢ်ဘၣ်မၤဘၣ်န့ၣ်မၤဘၣ်. တၢ်လၢအဘၣ်ကတၢၢ်လၢ KTLA မၤတခါန့ၣ် အကလဲၤလၢထံသဘျ့ကီၢ်သဘျ့အဃိန့ၣ်ဒီး မ့ၢ်တၢ်လၢအဘၣ်န့ၣ်လီၤ. နာ်က့ပမ့ၢ်ဘၣ်ကွၢ်အံၤလၢပှၤလၢအဂဲၤထၢၣ်ဒီးကံၢ်ကၠီတၢ်ကူၣ်ဘၣ်ကူၣ်သ့တၢ် လၢတလၢတပှဲၤသ့ၣ်တဖၣ်ဒ်မ့ၢ်တၢ်ဂံၢ်ဆံးဘါစၢ်ဒီး အတဘၣ်ခဲလၢာ်ဘၣ်, အန့ၣ်ပတူၢ်လိာ် ဒ်သိးသုတၢ်ထံၣ်န့ၣ်ဒီးပတဲလီၤ. နာ်သက့န့ၣ်ဒီးမ့ၢ်ဒၣ်တၢ်တခါလၢ ပဂဲၤဆၢထၢၣ်တ့ၢ်လၢမ့ၢ်ပှၤတဖု လၢပာ်ဖျါထီၣ်တ့ၢ်အသးလၢ လီၢ်ကီဝဲဒၣ်ထံသဘျ့ကီၢ်သဘျ့န့ၣ်လီၤ. မၤကန့ၢ်ထဲလဲၣ် တမၤတန့ၢ်ထဲလဲၣ် ဒိးသန့ၤအသးလၢ တၢ်ဖံးသကိးမၤသကိး ဒီးဒိးသန့ၤဒီးအသးလၢတၢ်ပာ်သူၣ်ပာ်သး, ပလီၢ်ကီထံသဘျ့ကီၢ်သဘျ့နာ်က့ဒီး ပတၢ်ပာ်သူၣ်ပာ်သး, ပတၢ်သ့ၣ်ညါနၢ်ပၢၢ်, ခီဖျိတၢ်သူၣ်ဆးသးဆးသ့ၣ်တဖၣ်န့ၣ်ဒီး ပတၢ်သူၣ်ဆးသးဆးဒီး အအိၣ်လီၤပပှၤကညီန့ၣ် နာ်က့ပတၢ်ကူၣ်ဘၣ်ကူၣ်သ့ဒီးအပတီၢ်ဖုၣ် ပမ့ၢ်တဲန့ၣ်န့ၣ် အဃိန့ၣ်ဒီး ပကကွၢ်ထံကွၢ်ဆးကွၢ်သမံသမိး, ပတဲတ့ၢ်လံ, ပကသူၣ်ထီၣ်ထံ ပကသူၣ်ထီၣ်ကီၢ်န့ၣ်ဒီး တၢ်ခဲလၢာ်ကဘၣ်လီၤဆီန့ၢ်တၢ်ကရၢကရိန့ၣ်န့ၣ်, အဝဲန့ၣ်န့ၣ် ပတဲတ့ၢ်ထီဘိန့ၣ်လီၤ. အဃိန့ၣ်ဒီး နာ်က့ဒီး သုသးန့ၣ် သုသ့ၣ်ညါလီၤ. နာ်က့လဲၤအီၤတသ့ဒံးဘၣ်န့ၣ် ပသ့ၣ်ညါ, KTLA the government ကီၢ်သူလ့ၤန့ၣ် ပသ့ၣ်ညါတၢ်ပာ်သူၣ်ပာ်သး, အဲၣ်ဒိးမၤဝဲဒၣ်ဒ်သိးထံကီၢ်န့ၣ် ခီဖျိလၢ တန့ၢ်ဒံးဘၣ် တသ့ဒံးဘၣ်အဃိဒီး ဖီၣ်ဃာ်ဂၢၢ်ကျၢၤဝဲဒၣ် နကွၢ်တဘျီဘျီ လဲၤဒ်သိးတၢ်ကရၢကရိပှၤဂၤ သံကွၢ်ဝဲ ပှၤဂၤထံၣ်ဝဲန့ၣ်ဒီး အတကမၣ်ဘၣ်. နာ်က့ဒီးပဘၣ်မၤဘၣ်လိာ်သး ပဘၣ်တဲလိာ်သး, ဒီးပဘၣ်ထိၣ်ဖိလိာ်ပခိၣ်, တဲဒီးတမ့ၢ်ထဲတဲထုးလီၤတကပၤဒံးဘၣ်, ထုးလီၤက့ၤ, လၢဘၣ်ဆီၣ်ထီၣ်လၢဘၣ်ဆီၣ်ထီၣ်က့ၤ အဝဲန့ၣ်တၢ်လၢပဘၣ်မၤန့ၣ်လီၤ. ပှၤကညီဒီး နကဘၣ်ဆီၣ်ထီၣ်ခဲလၢာ်, နဘၣ်ထုးလီၤဒီးနတထုးလီၤဘၣ် ဒီးအဝဲန့ၣ်တဘၣ်ယံၤဘၣ်, မ့ၢ်ဘၣ်ထုးလီၤဘၣ်ထုးလီၤ, မ့ၢ်ဘၣ်ဆီၣ်ထီၣ်ဘၣ်ဆီၣ်ထီၣ်, နာ်က့လၢတၢ်လဲၤထီၣ်လဲၤထီအဂီၢ်န့ၣ်ဒီး ပဘၣ်မၤန့ၣ်လီၤန့ၣ်န့ၣ် ပအဲၣ်ဒိးကွဲမုာ်က့ၤသူၣ်ဘီၣ်သးစၢ် တၢ်ကရၢကရိကိးဖုဒဲး, ဝဲဒၣ် ပအိၣ်လၢမုၢ်ထီၣ်မုၢ်နုာ်ကလံၤထံးကလံၤစိး, အဝဲန့ၣ်ပကပာ်ဖှိၣ်လိာ်သကိးပသး, ထိၣ်ဖိလိာ်ပခိၣ်, မၤထီၣ်ပတၢ်ဘၣ်ထွဲ ဟ့ၣ်နၢ်ပၢၢ်နၢ်ခီလိာ်သး တၢ်ထံၣ်တၢ်ဆိကမိၣ်, အဝဲန့ၣ်မ့ၢ်တၢ်လၢပအဲၣ်ဒိးတဲက့ၤ ပှၤကိးနီၢ်ဂၤဒဲးလၢလီၢ်ကီဝဲဒၣ်ကီၢ်သူလ့ၤသ့ၣ်တဖၣ်န့ၣ်လီၤ. တဟါညါအံၤယတၢ်ကတိၤသ့ၣ်တဖၣ်ဒီး ယအဲၣ်ဒိးလၢသုက share ဘၣ်က့ၤ, ဒ်သိးလၢ ပှၤတနီၤနီၤဒီး ယဆိကမိၣ်သးအဲၣ်ဒိးကနၣ်တၢ်ဒ်အံၤအိၣ်လီၤ. အဃိဒီး ယတဲအီၤလၢ ယတဲဒီး ယတဲအီၤလၢတၢ် ယတတဲလၢတၢ်အဲၣ်တၢ်ကွံအပူၤဘၣ်, ယတဲအီၤလၢတၢ်လၢအမ့ၢ်တၢ်ဒီး တၢ်လၢအအိၣ်ဖျါသ့ၣ်တဖၣ်အဖီခိၣ်န့ၣ်လီၤ. အဃိန့ၣ်ဒီး တၢ်ကတိၤအါဒံတၢ်ကမၣ်တစှၤဘၣ်. အဃိဒီး တၢ်လၢအကမၣ်သ့ၣ်တဖၣ်ဒီး ပကဘှီဘၣ်သကိး, တၢ်လၢပအဲၣ်ဒိးတဲအီၤဒ်န့ၣ်. အဃိဒီးပစံးဘျုးဘၣ်က့ၤ ပှၤလၢအကွၢ်တၢ်ဖိကိးနီၢ်ဂၤဒဲး ခိၣ်နၢ်မိၢ်ပၢ်ဖံဖုသရၣ်သမါ လၢအိၣ်တ့ၢ်ဆၢထၢၣ်တ့ၢ်လံ ဘါထုကဖၣ်တ့ၢ်လံလၢကီၢ်သူလ့ၤတၢ်သဘျ့အဂီၢ်, အဃိန့ၣ်ဒီး ပကဆဲးမၤသကိး, ပကလဲၤသကိး, သုဝဲကိးနီၢ်ဂၤဒဲးလၢ အဟ့ၣ်ဝဲဒၣ် comment မ့ၢ်ဂ့ၤ share မ့ၢ်ဂ့ၤ အ like မ့ၢ်ဂ့ၤ, ပကိးနီၢ်ဂၤဒဲး ပကအိၣ်ဒီးတၢ်သူၣ်ခုသးခု, တၢ်သူၣ်မံသးမုာ်, ပကအိၣ်ဒီးတၢ်မၤန့ၢ်မၤနၢၤလၢပတၢ်အိၣ်မူအပူၤန့ၣ် မ့ၢ်ပူၤဃဲကီၢ်ချၢပဒိၣ်အတၢ်ဆၢဂ့ၤဘၣ်သုဝဲခဲလၢာ်န့ၣ်လီၤ. လၢခံကတၢၢ် ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်တယၢ်တဘ့ၣ်ဃီဖီလာ်, ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ် တၢ်အဲၣ်တၢ်ကွံန့ၣ် မ့ၢ်ပကဲကျိာ်ကတၢၢ်အတၢ်ဆၢဂ့ၤသုန့ၣ်လီၤ. မ်ယွၤဆိၣ်ဂ့ၤက့ၤ ပကီၢ်သူလ့ၤ ဒီးဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.